ဒီပုၢ်ဒီဝဲၢ်နီၤ နၤလၢအဂ့ၤကိးဂၤဒဲး ဟါလၢအဂ့ၤကိးဂၤဒဲးမ့ၢ်နီၤ, လၢယအိၣ်တပၤဒုးကမ့ၢ်ဝဲဒၣ်ဟါလီၤခီ, အဝဲလၢပအိၣ်တပၤဒုးမ့ၢ်ဝဲဒၣ်လါယူၤလံ ထီၣ်ဝဲဒၣ် 4 သီလံ လၢဟါလီၤခီအနံၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒုး ကအိၣ်ဝဲဒၣ်ထဲဘၣ်ဃးပကညီတၢ်ဂ့ၢ်တၢ်ကျိၤလီၤ. ဒီးတၢ်ကစီၣ်သ့ၣ်တဖၣ်န့ၣ် ကအိၣ်ဝဲဒၣ်သၢပတီၢ်, တၢတပတီၢ်န့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးလၢပှၤကီးတရံးဝ့ၢ်ဖိသ့ၣ်တဖၣ် ခီဖျိလၢကျိဖးဒိၣ်ချံလီၤတဲာ်လၢသဝီပူၤဘၣ်ဒိဝဲသဝီဖိအဃိ ပှၤကီးတရံးဝ့ၢ်ဖိလၢအဟဲက့ၤနုာ်လီၤအိၣ်ကဒုသ့ၣ်တဖၣ်န့ၣ် တနီၤဟးထီၣ်က့ၤဒါက့ၤဝဲလၢအဝဲဒၣ်ကီးတရံးဝ့ၢ်ပူၤဒီးဃ့ၢ်အိၣ်ကဒုကဒါကဒီးမ့ၢ်နီၤ. တၢ်ဂ့ၢ်တၢ်ကျိၤတခါဒ်န့ၣ် အဝဲလံာ်န့ၣ်အိၣ်ခံကဘ့ၣ်မ့ၢ် ဒီပုၢ်ဒီဝဲၢ်မ့ၢ်နီၤ, အဝဲန့ၣ်လံာ်န့ၣ်အိၣ်ဝဲဒၣ်ခံဘ့ၣ်နီၤ. အဝဲတၢ်ကစီၣ်တခါကထီတကဲး, ဒီးတၢ်ကစီၣ်ခံခါတခါန့ၣ် ပကလဲၤဝဲဒၣ်လၢဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်ပသ့ၣ်ညါလၢတၢ်ပာ်ဖျါထီၣ်ဝဲဒၣ် လၢသုးက့ယဲၢ်ဟီၣ်ကဝီၤပူၤန့ၣ်မ့ၢ်နီၤ, စးထီၣ်ဝဲဒၣ်ဖဲအဝဲဒၣ်လါယူၤ 1 လါအတီၢ်ပူၤန့ၣ် တၢ်မၤသးလၢသုးက့ယဲၢ်ဟီၣ်ကဝီၤပူၤ ကမျၢၢ်တၢ်အိၣ်သးဒီးဒုးယၤတၢ်အိၣ်သးသ့ၣ်တဖၣ်မ့ၢ်နီၤ. အဃိန့ၣ် လံာ်တၢ်ပာ်ဖျါတခါမ့ၢ်နီၤ, အဝဲလံာ်တၢ်ပာ်ဖျါတခါ ဒီးပကလဲၤကဒီးဝဲတၢ်ကစီၣ်လၢအလီၢ်ခံကတၢၢ်တခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး ကညီဒီကလုာ်ကီၢ်သူလ့ၤသုးမုၢ်ဒိၣ်အမုၢ်နံၤ ပှဲၤထီၣ်ဝဲဒၣ် 75 ဝီတဝီန့ၣ် ပသ့ၣ်ညါဝဲဒၣ်လၢ ကညီပိာ်မုၣ်ကရၢ KWO နီၤ Karen Women Organization အလီၢ်ခၢၣ်သး အဝဲဟ့ၣ်တခူထီၣ်ဝဲ အလံာ်ဟ့ၣ်ယုၢ်ဆူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လၢတၢ်သ့ၣ်ညါဝဲလၢအမ့ၢ်ကီၢ်သူလ့ၤသုးမုၢ်ဒိၣ်အံၤအအိၣ်မ့ၢ်နီၤ, လၢအပှဲၤထီၣ်ဝဲ 75 နံၣ် အတၢ်ဟူးတၢ်ဂဲၤလံာ်ဟ့ၣ်ယုၢ်မ့ၢ်နီၤ, အဝဲလံာ်ဘိးဘၣ်ရၤလီၤအိၣ်ဖဲဖဲအံၤ အဝဲယဆိကမိၣ်အတၢ်ကစီၣ်ဒုးထီတကဲး အိၣ်ဝဲဒၣ်ခံ page မ့ၢ်နီၤ. အဃိသတးဒီး အဝဲကလဲၤဝဲဒၣ်တပတီၢ်ဘၣ်တပတီၢ်, အဃိသတးဒီး အဝဲလံာ်တပၣ်အီၤဒ်န့ၣ် ဒီပုၢ်ဒီဝဲၢ်တဘျီတခီၣ်န့ၣ် ယကွဲးတကဲလၢၤဘၣ်အဃိဒီး ယကစၢ်တီၢ်လၢအဝဲတီၢ် print ထီၣ်က့ၤလၢအဝဲဒၣ် printer မ့ၢ်နီၤ. အဃိသတးဒီးပကလဲၤဒီးပကဖးသကိး ဒီးပကကနၣ်သကိးတၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ, တၢ်အိၣ်သးမ့ၢ်နီၤ. ပကလဲၤဆိလၢတၢ်ဂ့ၢ်တၢ်ကျိၤတၢတပတီၢ် ဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်တခါန့ၣ် ပကလဲၤဆိလၢပကညီတၢ်ဘၣ်ထွဲတပၤ မ့ၢ်ဝံၤလီၤဒ်န့ၣ် ဘၣ်တဘၣ်န့ၣ် တၢ်ဆၢကတီၢ်မ့ၢ်အိၣ်ခဲမဟါ မ့တမ့ၢ်ဒီးခဲမုၢ်ဆ့ၣ်မ့ၢ်နီၤ, ဂီၤခီတပၤဒီး အဝဲပကပျၢ်လီၤကဒါက့ၤတၢ်ကစီၣ်လၢကဘၣ်ထွဲဘၣ်ဃးလၢကလုာ်ဒူၣ်တပၤနာ်က့ အတၢ်ဂ့ၢ်တၢ်ကျိၤဘံဘူဆးဃးဖးဒိၣ်ညါခဲခဲမ့ၢ်နီၤ, အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ် ပကလဲၤဝဲဒၣ်လၢတၢ်ကစီၣ်တၢတပတီၢ်မ့ၢ်နီၤ, အဝဲဒၣ် တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါယူၤလံ 4 သီ, ခီပညီလၢကညီကွဲးထီၣ်ခိဝဲလၢလါယူၤလံမ့ၢ်နီၤ, ယူၤလံ 4 သီ, ဒီး 2024 အနံၤ မ့ၢ်ဝဲဒၣ် အဝဲကညီတၢ်ကစီၣ်ကွဲးလီၤဝဲဒၣ် အဝဲ KNU အဝဲကညီဒီကလုာ်စၢဖှိၣ်ကရၢသုးက့နီၣ်ဂံၢ် 6 ဒူပျၢ်ယၤကီၢ်ရ့ၣ် လၢကီၢ်သူလ့ၤတၢ်ပၢဟီၣ်ကဝီၤပသ့ၣ်ညါမ့ၢ်နီၤ, ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်န့ၣ်မ့ၢ်နီၤ, ဖဲကီးတရံးအဝ့ၢ်ပူၤန့ၣ် တဲဝဲဒၣ်အပူၤကွံာ်ဖဲလါယူၤလံ 2 သီ အနံၤနီၤ, ကျိဖးဒိၣ်လီၤတဲာ်ဝဲဒၣ်နီၤ, ကျိဖးဒိၣ်လီၤတဲာ်ဝဲ လၢအဝဲ ကျိဖးဒိၣ်လီၤတဲာ်ဝဲဒၣ်လၢအဝဲဒၣ်ကီးတရံးအဝ့ၢ်ပူၤအဃိနီၤ, အဝဲလီၢ်ကဝီၤပိာ်ခွါတဂၤ ဘၣ်ဒိဝဲဒၣ်န့ၣ်လီၤ. ဘၣ်ဝဲဒၣ်ပိာ်ခွါတဂၤန့ၣ်လီၤ. တဲဝဲဒၣ် ကမျၢၢ်လၢအက့ၤအိၣ်ဆိးဝဲတနီၤ ဟးထီၣ်ကွံာ်ဝဲလၢဝ့ၢ်ပူၤအဂ့ၢ် ကီးတရံးလီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. ကီးတရံးဝ့ၢ်ပူၤ ကျိဖးဒိၣ်လီၤတဲာ်ဝဲခဲလၢာ်ခဲဆ့ဃုဖျၢၣ်အကျါ တဖျၢၣ်လီၤတဲာ်ဝဲဒၣ် လၢကဝီၤဒ့သၢ လီၢ်ကဝီၤပိာ်ခွါတဂၤ လီၢ်ကဝီၤပိာ်ခွါတဂၤ ဘၣ်ဒိဝဲဒၣ်န့ၣ်လီၤ. ကဝီၤဒ့သၢလီၢ်ကဝီၤပိာ်ခွါတဂၤ အဝဲဘၣ်ဒိ ဘၣ်ဝဲဒၣ် sorry ကမျၢၢ်လီၢ်ကဝီၤပိာ်ခွါဖိတဂၤ ဘၣ်ဝဲဒၣ်န့ၣ်လီၤ. အဝဲတၢ်ဂ့ၢ်ဝဲအံၤအဖီခိၣ် လၢအဝဲသ့ၣ်ဟဲက့ၤအိၣ်ဆိးက့ၤလၢအနီၢ်ကစၢ်တၢ်လီၢ်တၢ်ကျဲတဖၣ် ပျံၤတၢ်ဖုးတၢ်ဒီးတနီၤဟးထီၣ်ကွံာ်ဝဲဒီး လၢဝ့ၢ်ပူၤအိၣ်ဝဲအဂ့ၢ် ကီးတရံးလီၢ်ကဝီၤပှၤ လီၢ်ကဝီၤဖိအဂၤတဖၣ်စံးဝဲဒၣ်န့ၣ်လီၤ. ခီပညီလၢကျိဖးဒိၣ်လီၤတဲာ်ဘၣ်ဝဲဒၣ်ပှၤတဂၤဒီး လၢခံလီၤအဝဲသ့ၣ်အဂၤသ့ၣ်တဖၣ်ပျံၤတၢ်နီၤ, ပှၤလၢဟဲက့ၤနုာ်လီၤအိၣ်သဝီတဖၣ်ဒီးပျံၤတၢ်ဒီး ဟးထီၣ်ကဒါက့ၤဝဲလၢဝ့ၢ်ပူၤနီၤ, ခီဖျိလၢတၢ်ဘံၣ်တၢ်ဘၢတအိၣ်ဘၣ်အဂ့ၢ်န့ၣ်လီၤ. လၢအပူၤကွံာ်ဟ့ၣ်ပလီၢ်ဝဲလံမ့ၢ်နီၤ, တဘၣ်က့ၤနုာ်လီၤအိၣ်တဂ့ၤ, တၢ်အိၣ်သးတဂ့ၤဒံးဘၣ်မ့ၢ်နီၤ, သုကနၣ်လၢသုးမီၤစိရိၤကလုၢ်ဒီးဝံၤဝဲမ့ၢ်နီၤ. တၢ်မၤတဘၣ်အံၤဘၣ် ဒီပုၢ်ဒီဝဲၢ်နီၤ, ကဲကမျၢၢ်နၤအံၤစ့ၢ်ကီးလီၤ, နကဟးအိၣ်တခူသးဒီးတကူတလၢတအီၣ်ဘၣ်တအီဘၣ်စ့ၢ်ကီးဘၣ်နီၤ, နကက့ၤအိၣ်ဝဲလၢနကစၢ်လီၢ်အကျဲအီၤဒီးတၢ်အိၣ်သးတဂ့ၤဘၣ်နီၤ. ဒီးပှၤဟီၣ်ကဝီၤဖိတဂၤ အဝဲစံးစ့ၢ်ကီးဝဲဒ်အံၤနီၤ, အဝဲစံးဝဲလၢမုၢ်နၤခီအဆၢကတီၢ် ကျိဖးဒိၣ်လီၤတဲာ်ဝဲခဲလၢာ်ခဲဆ့ဃုဖျၢၣ်အကျါလီၤ. ဃုဖျၢၣ်အကျါ လီၤတဲာ်ဝဲဒၣ်လၢကဝီၤဒ့အဂၤယဲၢ်ဖျၢၣ်ဝံၤ လီၤတဲာ်ကဝဲဒၣ်ဖဲကဝီၤဒ့သၢအပူၤန့ၣ်တဖျၢၣ်တဘျီဃီ ဘၣ်ဝဲကမျၢၢ်လီၢ်ကဝီၤပိာ်ခွါ နီၢ်ဘီသူလ့ၣ်ကစၢ်တဂၤန့ၣ်လီၤ. ခီပညီပှၤကဲ auto mechanics အကစၢ်မ့ၢ်နီၤ, ဘၣ်ဝဲဒၣ်န့ၣ်လီၤ. ဒီးလီၢ်ကဝီၤပိာ်ခွါအံၤ ဘၣ်ဒိနးနီၤ, တၢ်လီၤဘၣ်ယိၣ်အိၣ်ဝဲအဃိ ကမျၢၢ်လၢအဂၤလၢအဟဲက့ၤအိၣ်ဆိးတနီၤန့ၣ် ပျံၤတၢ်ဖုးတၢ်ဒီး တနံၤအံၤ ဟးထီၣ်ကွံာ်ဝဲလၢဝ့ၢ်ပူၤ ကအိၣ်လၢသၢပူတပူညါန့ၣ် ပှၤဟဲက့ၤအိၣ်ဆိးန့ၣ် ကအိၣ်ဝဲဒၣ်အဂၤ 2000 ဃၣ်ဃၣ်, နာ်က့ခဲအံၤ တၢ်ကဲထီၣ်သးတဘျီအံၤမ့ၢ်နီၤ, တၢ်ကဲထီၣ်သးတဘျီဝဲအံၤ လၢတၢ်ပျံၤတၢ်ဖုးတၢ်ဟးထီၣ်ကဒီး ကအိၣ်ဝဲဒၣ်ပှၤကညီ 500 ဂၤဃၣ်ဃၣ်ညါအဂ့ၢ်စံးဝဲဒၣ်န့ၣ်လီၤ. အခီပညီဒီး အဝဲ တသံဘၣ်မ့ၢ်နီၤ, ဘၣ်ဒိဒီးဘၣ်ဒိဖးနးညါ, ဘၣ်ဆၣ် auto mechanic ကစၢ်ကျိဖးဒိၣ်လီၤလၢသဝီပူၤနီၤ, ပှၤကညီတဲဒိ 2000 န့ၣ် ဟးထီၣ်ကဒါက့ၤအဂၤ 500 အဝဲစံၣ်ကဒါက့ၤ 500 မ့ၢ်နီၤ. တၢ်ဂ့ၢ်န့ၣ်လီၤ. လၢန့ၣ်အမဲာ်ညါနီၤ ကျဲဖိ လၢန့ၣ်အမဲာ်ညါနီၤ ဖဲကျိ sorry လၢန့ၣ်အမဲာ်ညါ ဖဲကျိဖးဒိၣ်ဒီး ကျိဖးဒိၣ်လီၤတဲာ်အဆၢကတီၢ် ကမျၢၢ်လီၢ်ကဝီၤပိာ်ခွါအံၤ ဘၣ်ဖဲအဝဲဆ့ၣ်နီၤ ဆီလိာ်ကွဲ လီၤတဲာ်ဆိလၢဟံၣ်ပူၤဒီး ဘၣ်ဒိဝဲအခီၣ်ဒီးအစံၣ်ဒၢခိၣ်နးနးအဃိ တၢ်ဆှၢအီၤဆူတၢ်ဆါဟံၣ်ဘၣ်ဆၣ် အသးသမူဟးထီၣ်ကွံာ်ဝဲလံအဂ့ၢ် စံးအါထီၣ်ဝဲဒၣ်န့ၣ်လီၤ. ပှၤဘံကစၢ်ညါဒီးနီၤ အဝဲမုၢ်ကီးဒီးပဖးတကုာ်အခါန့ၣ်ဒီး အဝဲဒၣ်ပတယာ်ဝဲဒၣ်လၢအဝဲဘၣ်ဒိဒီးနီၤ ပသးဆူၣ်န့ၣ်နီၤ အဝဲတၢ်န့ၣ်ခီဖျိလၢ ဒီးကဃုကွၢ်ဝဲ ဆီလိာ်ကွဲ phone ဒီး မ့တမ့ၢ်ကဆဲးလိာ်ကွဲ phone ဒီး မုၣ်ကနီၤဖိဧါနီၤ ကတဲကိး phone ဒီးဘူးတံၢ်ဧါ မ့တမ့ၢ်ဒီးကကွၢ်ဝဲဒၣ်ဘၣ်ဃးလၢကါတၢ်ဂ့ၢ်တၢ်ကျိၤဒီး အဝဲကဲမၤခဲန့ၣ်ကစၢ်မ့ၢ်နီၤ. ကျိဖးဒိၣ်လီၤတဲာ်အဃိဒီး တၢ်ကျိဖးဒိၣ်က့ၤန့ၣ် ဘၣ်ဝဲဒၣ်အခီၣ်ဒီးဆံၣ်ဒၢသွံၣ်ယွၤအါတလၢအဃိနီၤ ဖဲတၢ်လဲၤဆှၢလၢတၢ်ဆါဟံၣ်ကျဲအဖၢမုၢ်အခါန့ၣ် အသးသမူဟးထီၣ်ကွံာ်ဝဲဒၣ်လံန့ၣ်လီၤ. ပကပှၤကလုာ်လီၤစှၤကဒီးတဂၤလံ ဒီပုၢ်ဒီဝဲၢ်နီၤ. တကးဒံးဘၣ်နီၤ ကီးတရံးဝ့ၢ်ပူၤကဝီၤဒ့လၢအဂၤတၢ်လီၢ်တဖၣ်နီၤ အပူၤ ကျိဖးဒိၣ်လီၤတဲာ်အိၣ်စ့ၢ်ကီးအဃိ ကမျၢၢ်တၢ်ဘၣ်ဒိဘၣ်ထံးအိၣ်ဝဲဘၣ်ဆၣ် အဝဲလၢ KNC ကညီတၢ်ကစီၣ်တကပၤန့ၣ် မၤလီၤတံၢ်ဝဲတန့ၢ်ဒံးဘၣ်အဂ့ၢ် ဒီးတၢ်ကစီၣ်အဂၤတဖၣ်စ့ၢ်ကီးဃိထံတၢ်ဂ့ၢ်အံၤအဖၢမုၢ်န့ၣ် ဒုးသ့ၣ်ညါဘၣ် ပှၤဒိကနၣ်တၢ်ဖိတဖၣ်န့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ်နီၤ တကတီၢ်ဃီနီၤ ကီးတရံးဝ့ၢ်နီၤ ခိၣ်ဃၢၤဒူသဝီတဖၣ်အပူၤနီၤ တကီၢ်ခါခဲအံၤ ခီဖျိနီၤ ဟီၣ်ကဝီၤဒုးယၤတၢ်အိၣ်သးအဖီခိၣ် ကဝီၤကမျၢၢ်တဖၣ် တက့ၤအိၣ်ဘၣ်လၢအနီၢ်ကစၢ်တၢ်လီၢ်တၢ်ကျဲဒံးဘၣ်အသိး ဘၣ်အခါလၢကဘၣ်မၤအီၣ်ဘုအဆၢကတီၢ်လံ ဘၣ်ဆၣ်သနာ်က့ တၢ်ဖံးအီၣ်မၤအီၣ် တမၤအီၣ်ဘၣ်ဝဲတၢ်ဘၣ်ဒံးဘၣ်အဃိ သဂၢၢ်ဘၣ်ဝဲတၢ်အိၣ်ဆိး အီၣ်အီတၢ်ကီတၢ်ခဲအဂ့ၢ် ပှၤဃ့ၢ်တၢ်ဒုးအိၣ်ကမှံတဖၣ်စံးဝဲဒၣ်န့ၣ်လီၤ. တၢ်တခါဒုးလီၤတံၢ်လီၤမ့ၢ်နီၤ. အဝဲနဖံးအီၣ်မၤအီၣ်တဘၣ်ဘၣ်ဒီး တၢ်တိစၢၤမၤစၢၤတအိၣ်ဘၣ်ဒီး တၢ်ဟဲနုာ်တအိၣ်ဘၣ်ဒီးနီၤ အဝဲန့ၣ်ဒုးတၢ်ဖးနးတခါညါမ့ၢ်နီၤ. အဝဲဒၣ်ဘၣ်မနုၤဃိလဲၣ်ဒီး ကက့ၤအီၣ်ဒီး ပသ့ၣ်ညါလၢပှၤတအဲၣ်စ့ၢ်ကီးဘၣ် အဝဲတၢ်ဘံၣ်တၢ်ဘၢတအိၣ်ဘၣ်မ့ၢ်နီၤ. ခီဖျိလၢတၢ်ဒုးတၢ်ယၤတၢ်အိၣ်သးတဝံၤဒံးဘၣ်အဖီခိၣ်မ့ၢ်နီၤ. ဒ်န့ၣ်အသိးစ့ၢ်ကီးနီၤ ဟီၣ်ခိၣ်မဲာ်ဖံးခိၣ်ဒုးယၤတၢ်အိၣ်သးအဖီခိၣ် ကညီတၢ်ထူၣ်ဖျဲးသုးမုၢ်ဒိၣ် KNLA လၢအမ့ၢ်ဝဲ Karen National Liberation Army ကရင်အမျိုးသားလွတ်မြောက်ရေးတပ်မတော် ပာ်ဖှိၣ်သးခူးတြီတံာ်တာ်ဝဲ သုးကီၣ်ကးလၢအဟဲထီၣ်တဖၣ်အဃိ သုးကီၣ်ကး အောင်ဇေယျ သုးကျိၤအံၤ တၢ်ဘၣ်ဒိဘၣ်ထံးအိၣ်အါဒီး ဒ်သိးကမၤအါထီၣ်သုးဂံၢ်ဘါအဂီၢ် ဆှၢအါထီၣ်ဝဲသုးတၢ်သိၣ်လိ စံၣ်လီၤအပှၤသုးဖိတဖၣ် လၢဖၣ်အၣ်တစီဆူကီးတရံးတကပၤ အိၣ်ဝဲအဂ့ၢ်န့ၣ် ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဖၣ်စံးဝဲဒၣ်န့ၣ်လီၤ. အဝဲန့ၣ်သုနၢ်ပၢၢ်ကဆှဲလီၤဒီပုၢ်ဒီဝဲၢ်နီၤ. မီၤစိရိၤဒုးဒ်လဲၣ်ဒ်လဲၣ်ဂ့ၤနီၤ အဝဲဒၣ်ယဆိကမိၣ်တၢ်ဂ့ၢ်န့ၣ် ပမ့ၢ်က့ၤကွၢ်ကဒါ တၢ်လၢမီၤစိရိၤတဖုအံၤတမံၤအံၤ ဒီပုၢ်ဒီဝဲၢ်နီၤ အဝဲသ့ၣ်စခါန့ၣ်လီၤချ့ ဘၣ်ဆၣ်သနာ်က့ ပှၤရဲၣ်ဟဲတူၢ်ဆါသးကဲမး ဒ်သိးလၢညါတၢ်ဒုးဖးဒိၣ်လၢပသ့ၣ်ညါဘၣ်လၢပနီၢ်ဆံးခါအသိး ဖးဝံကၠိတၢ်ဒုးနီၤ ပဟ့ၣ်တၢ်ဒိန့ၣ် ဖးဝံကၠိတၢ်ဒုးန့ၣ်နီၤ အဝဲလၢအပူၤကွံာ်န့ၣ် တၢ်လီၢ်သ့ၣ်တဖၣ်န့ၣ် ပှၤတအိၣ်ဘၣ် အိၣ်ဝဲဒၣ် ဂၢၤသးအိၣ်တစဲးတမှဲၤမ့ၢ်နီၤ ပှၤဂၢၤသး KNDO အိၣ်ဝဲဒၣ်ဒီး ဖဲန့ၣ်အခါန့ၣ် အဝဲသ့ၣ်ဟဲဆ့ၣ်နီၤဝဲတဘျီနီၤ သုးမီၤစိရိၤန့ၣ် ဟဲဆ့ၣ်နီၤဝဲတဘျီဒီး ဂၢၤသးဖိန့ၣ်ဂုာ်ခံလီၤ. လၢခံဆ့ၣ်နီၤဝဲဝံၤဒီး အဝဲသ့ၣ်က့ၤလီၤဝဲဒၣ်ဖးဝံကၠိန့ၣ်မ့ၢ်နီၤ က့ၤလီၤကဒါဝံၤလၢခံလီၤဒ်န့ၣ် လၢခံလီၤဒီး ပကတဲမးလၢပှၤလဲၤထီၣ်အဝဲဟူးဂဲၤဒီးတစဲးတမှဲၤ အဝဲသ့ၣ်က့ၤလီၤတုၤလၢပှၤလဲၤထီၣ်ဆီလီၤသး ခးစ့န့ၢ်လီၤလီၤဒ်န့ၣ် အဝဲသ့ၣ်တဖိလီၤနၤ ဒီပုၢ်ဒီးလီၢ်ကီဝဲလီၤဒ်န့ၣ် တုၤလၢဟီၣ်ကဝီၤအဝဲသ့ၣ်မ့ၢ်တၢ်ရ့ဒိၣ်လၢအဝဲသ့ၣ်အဂီၢ်လီၤန့ၣ် တဖိလီၤ. တဖိတဖိတဖိဝဲဒၣ်တုၤလၢထီၣ်ဘးလၢ 5 လါဃၣ်ဃၣ်ညါဘၣ် 3 လါတုၤလၢ 5 လါဒီးလၢခံဒီး ပမ့ၢ်တဲလၢတၢ်ကတိၤလၢဖးဝံကၠိန့ၣ်ဘၣ်လီၤက့ၤမ့ၢ်နီၤ အဝဲန့ၣ်ဒ်န့ၣ်စ့ၢ်ကီးလီၤ အဝဲသ့ၣ်နာ်က့ခဲအံၤ အသုးကလၢၤသ့ၣ်တဖၣ်လၢလီၤက့ၤတချ့တဒံးန့ၣ် ပှၤသ့ၣ်တဖၣ်ဂုာ်ကျဲးစၢးလီၤ. တနံၣ်ဖဲနံၣ်န့ၣ် ဟဲထီၣ်လီၤ ဂုာ်ဟဲထီၣ်ဝဲလီၤ. ဟဲထီၣ်ဝဲအနံၣ် 5 လါယံၤန့ၣ် ထီၣ်ဝဲတုၤလၢမၤဝဲတုၤလၢပှၤတူၢ်တကဲဂဲၤတကဲဘၣ်တခီခီနီၤ. ခီပညီအဝဲသ့ၣ်မၤဝဲလီၤအဃိန့ၣ် မ့ၢ်တၢ်လၢတၢ်လဲၤခီဖျိတ့ၢ်လၢခါလၢအပူၤကွံာ် ဒီးအဝဲအဃိန့ၣ် စူၤဆၢကတီၢ်ဒၣ်အံၤလၢခဲခဲန့ၣ် အဝဲသ့ၣ်မၤဝဲဒ်အလီၢ်လီၢ်အသိးန့ၣ်လီၤ. အဝဲမ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတခါလၢတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. အဝဲန့ၣ်မ့ၢ်အဃာ်ဝဲဒၣ်လၢအဝဲဒၣ် KNU ဒူပျၢ်ယၤကီၢ်ရ့ၣ် ကီးတရံးဝ့ၢ်ပူၤတၢ်အိၣ်သးနီၤ တနံၤဒီးတနံၤဒုးကီးတရံး တၢ်ကစီၣ်ဒုးပိာ်ထွဲသးမးမးလီၤ ဟီၣ်ကဝီၤတၢ်အိၣ်သးခီဖျိလၢဒုးယၤ ဟီၣ်ကဝီၤတၢ်အိၣ်သးဖဲန့ၣ်တပၤန့ၣ် ဟူးဂဲၤသဟီၣ်ဆူၣ်ဝဲအဃိဒီးတၢ်ကစီၣ်သ့ၣ်တဖၣ်ဖျါဝဲန့ၣ်လီၤ. ဖၣ်ပူၣ်တကပၤဒုးမၤသးဝဲဘှံးဘီၣ်တစဲးမးနီၤ. သနာ်က့ ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒီပုၢ်ဒီဝဲၢ် အဝဲန့ၣ်မ့ၢ်ဝဲဒၣ် ပသ့ၣ်ညါလၢ ဟးထီၣ်ဝဲစ့ၢ်ကီးလၢ KNU မုၢ်တြီၤ ဒီးတၢ်ကစီၣ်အဂၤသ့ၣ်တဖၣ်ဘိးဘၣ်ရၤလီၤသကိးဝဲဘၣ်ဃးတၢ်ဂ့ၢ်ဝဲန့ၣ်လီၤ. တၢ်ဂ့ၢ်တၢ်ကျိၤ တၢ်ကစီၣ်အခိၣ်တီန့ၣ် မ့ၢ်ဝဲဒၣ်ဒ်အံၤ တလါအတီၢ်ပူၤတၢ်ဒုးကစီၣ် ပယီၤသုးကီၣ်ကးအတၢ်မၤထီဒါပှၤဂ့ၢ်ဝီခွဲးယာ်ဘၣ်ဃးဝဲဒၣ်လၢ KNU မုၢ်တြီၤကီၢ်ရ့ၣ် ပသ့ၣ်ညါလၢ KNLA သုးက့နီၣ်ဂံၢ်ယဲၢ်တၢ်ပၢဟီၣ်ကဝီၤပူၤ တၢ်ကစီၣ်အခိၣ်တီန့ၣ် KNU မုၢ်တြီၤတၢ်ကစီၣ်လါယူၤ ထီၣ်ဝဲဒၣ်လါယူၤလံ 4 သီ 2024 အနံၤ ဒ်သိးဒီးထံဖိကီၢ်ဖိကသ့ၣ်ညါဘၣ်ဝဲအဂီၢ်န့ၣ် မုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ်ယဲၢ် ပှၤဘၣ်မူဘၣ်ဒါတဖၣ် ဘိးဘၣ်ပာ်ဖျါထီၣ်ဝဲ ပယီၤသုးကီၣ်ကးအတၢ်မၤထီဒါပှၤဂ့ၢ်ဝီခွဲးယာ်ဒီး တၢ်ဒုးကဲထီၣ်အသးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ်ယဲၢ်သုးပာ်ဖှိၣ်ဒီးပယီၤသုးကီၣ်ကးအဘၢၣ်စၢၤအဂ့ၢ်တဖၣ်န့ၣ်လီၤ. စးထီၣ်ဖဲလါယူၤ 1 သီတုၤ 30 သီ 2024 အနံၣ်အတီၢ်ပူၤ တၢ်ဒုးကဲထီၣ်အသးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ်ယဲၢ်သုးပာ်ဖှိၣ်ဒီးပယီၤသုးကီၣ်ကးအဘၢၣ်စၢၤခဲလၢာ်အိၣ်ဝဲဒၣ် 122 ဘျီန့ၣ်လီၤ. တၢ်ဒုးကဲထီၣ်ဝဲအါဘျီလၢ ခံကပၤလၢာ်အဘၢၣ်စၢၤဒ်သိးအံၤအဖီခိၣ် ပယီၤသုးကီၣ်ကးတကပၤ သံဝဲဒၣ် 60 ဂၤဒီး ဘၣ်ဒိဝဲဒၣ် 19 ဂၤ, ဒီးမ့မ့ၢ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ယဲၢ်ဒီးသုးပာ်ဖှိၣ်တကပၤ ဟ့ၣ်လီၤကွံာ်အသးသမူလၢထံကီၢ်ဒီးကလုာ်အဂီၢ်ခံဂၤ, ဒီးဘၣ်ဒိဝဲဒၣ်သၢဂၤစ့ၢ်ကီးန့ၣ်လီၤ. တၢ်ဒုးကဲထီၣ်အသးလၢခံခီခံကပၤလၢာ်ဒ်သိးအံၤအဖီခိၣ် ပယီၤသုးကီၣ်ကး ကဘီယူၤ ဟဲတ့ၢ်လီၤမ့ၣ်ပိၢ်ဖးဒိၣ်ဆူ လီၢ်ကဝီၤဒူသဝီတၢ်ဖံးအီၣ်မၤအီၣ်အလီၢ်အကျဲခဲလၢာ်အိၣ်ဝဲဒၣ် 588 ဖျၢၣ်ဒီး drone တ့ၢ်လီၤစ့ၢ်ကီးဝဲမ့ၣ်ပိၢ်အိၣ်ဝဲဒၣ် 72 ဖျၢၣ် အဃိ ဘၣ်ဟးဂီၤဝဲလီၢ်ကဝီၤကမျၢၢ်အဟံၣ်လွံၢ်ဖျၢၣ် သီခါဖၠၣ်တဖျၢၣ် ဒီး ကၠိတဖျၢၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် လၢမုၢ်တြီၢ်သုးက့ယဲၢ်တၢ်အိၣ်သးတကပၤန့ၣ်လီၤ. ပသ့ၣ်ညါဘၣ်နီၤ အဝဲန့ၣ်ဟီၣ်ကဝီၤလၢတပၤန့ၣ် ဆိကမိၣ်ဒီပုၢ်ဒီဝဲၢ်လၢအဟူးဂဲၤလၢသုးက့ယဲၢ်တပၤကသ့ၣ်ညါဝဲလီၤ. တၢ်ဂ့ၢ်ဝဲအံၤဒီးတၢ်အိၣ်သးသ့ၣ်တဖၣ်မ့ၢ်နီၤ လၢတၢ်သ့တၢ်ဘၣ်အပူၤဒီး ပှၤဘၣ်မူဘၣ်ဒါသ့ၣ်တဖၣ်ဒီးပာ်ဖျါထီၣ်ဝဲတၢ်အိၣ်သးသ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢအဝဲမုၢ်တြီၢ်ဟီၣ်ကဝီၤတပၤနီၤ ဒီးပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါဒီပုၢ်ဒီဝဲၢ်နီၤ အဝဲမ့ၢ်ဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ အဝဲဒၣ်လၢအပူၤကွံာ်န့ၣ် မ့ၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ် ဖဲစီၤဘီကၠံထၢဖှိၣ်ပာ်ဖှိၣ်က့ၤသုးခဲလၢာ်ဒီးဒုးကဲထီၣ်က့ၤဝဲလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အံၤန့ၣ် လၢအပူၤကွံာ်န့ၣ် ကီၢ်သူလ့ၤယဲၢ်ဘီလူၤဒီလူၤမးအဖီယါအံၤဒီးဘၣ်မ့ၢ် ပကမၤလိဘၣ်လီၤမးလၢညါမးနီၤ အဃိသတးဒီးဘၣ်တၢ်သ့ၣ်ညါဝဲဒၣ်လၢ ကညီသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ်မုၢ်နံၤအံၤန့ၣ် အဆၢက့ၤအလီၢ်ပှဲၤထီၣ်ဝဲဒၣ် 75 ဝီတဝီလံမးနီၤ အဝဲန့ၣ်မ့ၢ်ကီၢ်သူလ့ၤသုးမုၢ်ဒိၣ်လၢအစံးအလီၤတံၢ်ကတၢၢ်လၢအိၣ်ဘၣ်လၢခံလၢပျၢၤတဖုမးနီၤ အဝဲန့ၣ်လီၤတံၢ်လီၤမးနီၤ ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် မ့ၢ်ဒ်အံၤ ကညီပိာ်မုၣ်ကရၢအလံာ်ဟ့ၣ်ယုၢ် အလံာ်ဟ့ၣ်ဆၢ အလံာ်ဟ့ၣ်ယုၢ်မးနီၤ ကညီပိာ်မုၣ်ကရၢအလံာ်ဟ့ၣ်ယုၢ် ဟ့ၣ်ဆၢဂ့ၤဆၢဝါဆူကညီဖိခဲလၢာ် တဲဝဲဒၣ်မးနီၤ အဝဲဖဲကီၢ်သူလ့ၤမုၢ် ကီၢ်သူလ့ၤသုးမုၢ်ဒိၣ် sorry ကီၢ်သူလ့ၤသုးမုၢ်ဒိၣ်မုၢ်နံၤ ဆၢက့ၤအလီၢ်ပှဲၤထီၣ်ဝဲဒၣ် 75 ဝီတဝီ ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်တၢ်ပာ်ဖျါထီၣ်ဝဲဒၣ်ဖဲလါယူၤလံမးနီၤ လါယူၤလံ 5 သီ 2024 အနံၤ လၢအမ့ၢ်ဝဲဒၣ် လါနွံ လါဘၢမးနီၤ လါနွံလၢကညီလါန့ၣ် လါနွံ လၢကလီၤဝါလါန့ၣ် မ့ၢ်ဝဲဒၣ် July 5 မးနီၤ July အဝဲ 5 သီနီၤ အဝဲ 5 မးနီၤ ထီၣ်ဝဲဒၣ်ဖဲပကတဲ လၢကညီကမူၣ်ဝါတပၤန့ၣ် 5 သီ လါထီၣ် 5 သီလၢပအိၣ်ပၤ လါထီၣ် 4 သီ ဟါခီဒံးလီၤမးနီၤ အဃိန့ၣ် မ့မ့ၢ်လၢလါနွံဘၢမးနီၤ လၢကညီကီၢ်န့ၣ် လါနွံ လါနွံလါဃိးဒ်တၢ်စူၤဒိၣ်မးနီၤ မ့ၢ်ဝဲဒၣ်လၢကညီနံၣ်န့ၣ် 2763 နံၣ် မ့မ့ၢ်လၢအဝဲ ခရံာ်နံၣ်အီၤဒ်န့ၣ် 2024 နံၣ်မးနီၤ ဒီးမ့မ့ၢ်လၢတၢ်ပာ်လီၤဝဲဒၣ် logo တစ့အီၤဒ်န့ၣ် ကညီပိာ်မုၣ်ကရၢ ကညီပိာ်မုၣ်ကရၢ ဝဲၤလီၢ်ခိၣ်သ့ၣ် ကညီပိာ်မုၣ်ကရၢဝဲၤလီၢ်ခိၣ်သ့ၣ် KWO Karen Women Organization လီၢ်ခၢၣ်သးမးနီၤ လံာ်အီၤဒ်န့ၣ် အိၣ်ဒီး logo စံးကနၤလီၤ ကိးဘ့ၣ်ဒဲးလီၤ ဒီပုၢ်ဒီဝဲၢ်နီၤ လံာ်ဖးမးနီၤ တၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤ ခိၣ်နၢ်သိၣ်ဒူဒီးထံဖိကီၢ်ဖိကမျၢၢ်ခဲလၢာ်သ့ၣ်သုဧၢ, တနံၤအံၤမ့ၢ်ဝဲဒၣ်တၢ်ကရၢကရိဒီး သူၣ်ထီၣ်ဆီလီၤ ကီၢ်သူလ့ၤသုးမုၢ်ဒိၣ်မုၢ်နံၤ ဆၢက့ၤအလီၢ်ပှဲၤထီၣ်ဝဲဒၣ် 75 ဝီတဝီန့ၣ်လီၤ. လၢမုၢ်နံၤတနံၤအံၤ မ်ကညီဒီကလုာ်သုးမုၢ်ဒိၣ်ခိၣ်နၢ်သိၣ်ဒူထံဖိကီၢ်ဖိကမျၢၢ် မုၣ်ခွါခဲလၢာ် ဂဲၤလိာ်မၤသကိးတၢ်လၢကညီဒီကလုာ်တၢ်ထူၣ်ဖျဲးအဂီၢ်ခဲလၢာ် ကပူၤဖျဲးဒီးတၢ်ကီတၢ်ခဲ တၢ်နးတၢ်ဖှီၣ်ဒီး ကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးန့ၣ် မ့ၢ်ကညီပိာ်မုၣ်ကရၢအတၢ်ဆၢဂ့ၤဆၢဝါ အဒိၣ်အအါလၢမုၢ်တနံၤအံၤန့ၣ်လီၤ. ကယဲၢ်မ့ၢ်ကညီတၢ်ပၢၢ်ဆၢဖိခဲလၢာ် ပှၤလၢသ့ၣ်ညါလီၤသးလၢမ့ၢ်ကညီဒီးထီဒုၣ်ဒါသုးမီၤစိရိၤ ပၢၢ်ဆၢသကိးသုးမီၤစိရိၤ လၢမၤတၢ်လၢပှၤကလုာ်အဂီၢ် တဲာ်တဲာ်ဖျုးဖျုးဘၣ်အဂီၢ်ခဲလၢာ်န့ၣ် လံာ်ဆၢဂ့ၤဆၢဝါန့ၣ်လီၤ. တနံၤအံၤ ဒ်အမ့ၢ်ဝဲကီၢ်သူလ့ၤသုးမုၢ်ဒိၣ်မုၢ်နံၤအသိး အလီၢ်အိၣ်လၢပဝဲကညီဖိခဲလၢာ် ပကဘၣ်သ့ၣ်နီၣ်မၤလၤကပီၤက့ၤမုၢ်နံၤအံၤ ခီဖျိပအိၣ်ဒီးပသုးမုၢ်ဒိၣ်လၢအတူၢ်ဆါခီၣ်ဆါအသးဒီးဂဲၤလိာ်ပၢၢ်ဆၢတၢ်လၢ လၢာ်လၢာ်ဆ့ဆ့လၢပထံကီၢ်တၢ်သဘျ့အဂီၢ်အဃိန့ၣ်လီၤ. ပမ့ၢ်ကွၢ်ဆၢကတီၢ်ခဲအံၤ ကညီသုးမုၢ်ဒိၣ်အံၤ မ့ၢ်ပှၤလၢအမၤလၢပှဲၤအမူအဒါအဒိၣ်ကတၢၢ်ဖဲ လၢအဝဲသ့ၣ်မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်သဘံၣ်သဘုၣ် တၢ်ဘၣ်ဂံာ်ဂူာ် တ တၢ်ဒုးတၢ်ယၤ တၢ်ကီတၢ်ခဲ တၢ်နးတၢ်ဖှီၣ်လၢကျဲအကပၤပၤအဆၢကတီၢ်န့ၣ်လီၤ. အဝဲသ့ၣ်မ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်သနာ်က့ တဟ့ၣ်အဃၣ်ဒီး တ့ၢ်စၢ်လီၤအဂံၢ်ဘါနီတဘျီဘၣ်. ဒ်မူဒါလၢတၢ်ဒါလီၤပာ်န့ၢ်အီၤ တၢ်ဒါလီၤပာ်န့ၢ်အီၤ လၢကဂုာ်ကျဲးစၢး မၤတၢ်လၢကညီဖိတဖၣ်အထံရူၢ်ကီၢ်သဲးတၢ်မုၢ်လၢ်ကွၢ်စိ လၢအမ့ၢ်တၢ်ကဒိးန့ၢ်ကညီကီၢ်အဂီၢ်နီၤ တၢ်ဒီသဒၢဒီးပၢၤဃာ်စၢၤကညီကမျၢၢ်တဖၣ်အသးသမူ ဟံၣ်ဃီတၢ်စုလီၢ်ခီၣ်ခိၣ်တဖၣ်ဒီး ကသူအနီၢ်ခိဂံၢ်ဘါလၢအအိၣ်ဒီးအီၤလၢတၢ်ဒီသဒၢအပှၤကလုာ်တုၤဒၣ်လဲာ် လုၢ်ထီၣ်အသးသမူလၢအပှၤကလုာ်အဂီၢ်န့ၣ် အဝဲသ့ၣ်မၤဝဲအဂ့ၢ်အဂ့ၤကတၢၢ်ဒီး အဝဲသ့ၣ်အါဂၤကဲထီၣ်မၤထူရၤဒီး မၤလၢပှဲၤအမူအဒါ တၢ်ဖံးတၢ်မၤအဃိ ပကြၢးပာ်ပနီၣ် ပာ်လၤပာ်ကပီၤဒီးဆီၣ်ထွဲစၢၤအဝဲသ့ၣ်တသ့ဖဲအသ့ဒီး တၢ်လီၢ်အိၣ်သပှၢ်ကတၢၢ်လၢပကဘၣ်ပာ်ကဖၢလၢပသးလၢပအိၣ်ဒီးပသုးမုၢ်ဒိၣ်လုၢ်ဒိၣ်ပှ့ၤဒိၣ်ဒ်သိးအံၤအဃိန့ၣ်လီၤ. ယဖးလံာ်ဒ်ဘၢတံၢ်ဘၢတၢ်ကဲဃ့ညါဒီပုၢ်ဒီဝဲၢ်မ့ၢ်နီၤ. ပမ့ၢ်ကွၢ်က့ၤထံကီၢ်တၢ်အိၣ်သးလၢခ့ခါဆၢကတီၢ်ခဲအံၤ ကညီသုးမုၢ်ဒိၣ်တဖၣ် နီၣ်ဖျိထီၣ်ကွံာ်ပယီၤသုးမုၢ်ဒိၣ် ဒီးအသုးကလၢၤလၢအအိၣ်လၢကီၢ်သူလ့ၤဟီၣ်ကဝီၤပူၤတဖၣ် ဒီးကျဲးစၢးဟံးန့ၢ်က့ၤတၢ်လီၢ်တၢ်ကျဲတဖၣ် ဒ်အဝဲသ့ၣ်မူဒါအိၣ်ဝဲအသိးဒီး လိၣ်ဝဲလၢခိၣ်နၢ်လၢတၢ်ပၢတၢ်ပြး ကဟံးန့ၢ်တၢ်ခွဲးတၢ်ယာ်ဒီးဆီလီၤက့ၤပကီၢ်သူလ့ၤတၢ်ပၢတၢ်ပြးဒီး ရိဖှိၣ်ကမျၢၢ်တဖၣ်လၢကမၤထွဲဒ်ပတၢ်ပၢၢ်ဆၢအသိးန့ၣ်လီၤ. စးထီၣ်လၢပယီၤသုးဟံးန့ၢ်ဆူၣ်တၢ်စိတၢ်ကမီၤဖဲ 2021 နံၣ် ဒီးတုၤလၢခဲအံၤန့ၣ် ခီဖျိသုးမုၢ်ဒိၣ်တၢ်ဟူးတၢ်ဂဲၤဒီးတၢ်ကျဲးစၢးသတးဒီး ပယီၤသုးကလၢၤတစှၤန့ၢ်ဒံး 80 ဖျၢၣ်လၢအအိၣ်လၢ ပဟီၣ်ကဝီၤပူၤ ဘၣ်ဟ့ၣ်က့ၤအဃၣ်ဒီးထုးကွံာ်အသးအံၤ မ့ၢ်တၢ်အလီၢ်အိၣ်လၢပကဘၣ်ပာ်ပနီၣ်ပသုးမုၢ်ဒိၣ်အတၢ်ဟ့ၣ်လီၤအသးအံၤဒိၣ်မးန့ၣ်လီၤ. ဘၣ်စံးဘျုးဒီးပာ်ပနီၣ်စ့ၢ်ကီးကမျၢၢ်မိၢ်ပၢ်တဖၣ်လၢအဟ့ၣ်လီၤအဖိလၢသုးမုၢ်ဒိၣ်အပူၤ ဒီးသူၣ်ဘီၣ်သးစၢ်လၢသးစူၢ်နုာ်လီၤမၤတၢ်လၢကညီသုးမုၢ်ဒိၣ်အပူၤအံၤ ဒိၣ်မးန့ၣ်လီၤ. အဝဲသ့ၣ်တၢ်ဆီၣ်ထွဲမၤစၢၤဒီးတၢ်သးအိၣ်မ့ၢ်တအိၣ်ဖုးဘၣ်ဒီး ပသုးမုၢ်ဒိၣ်အံၤ အိၣ်ဒီးဂံၢ်ဆူၣ်ဘါဆူၣ်တသ့စ့ၢ်ကီးဘၣ်. မ့ၢ်စ့ၢ်ကီးလီၤ. ဒုးတၢ်လၢကီၢ်ပူၤလဲၤလဲၤ ပှၤဒုးတၢ်လၢနီၢ်ခိဟ့ၣ်လီၤသးမ့ၢ်တအိၣ်ဘၣ်ဒီး နဟူးဂဲၤတန့ၢ်ဘၣ် ဒီပုၢ်ဒီဝဲၢ်မ့ၢ်နီၤ. မ့ၢ်လီၤအဝဲန့ၣ်ဒီး အဝဲပသ့ၣ်ညါလီၤတၢ်ဂ့ၢ်ဝဲမ့ၢ်နီၤ. ဒ်န့ၣ်အသိး တဲဝဲဒၣ် ပကီၢ်သူလ့ၤသုးမုၢ်ဒိၣ်အံၤ မ့ၢ်ကျဲးစၢးတ့ၢ်တၢ်ဂ့ၤ မ့ၢ် sorry ဖးလံာ်ဝံသးစူၤနီၤ. ဒ်န့ၣ်အသိး ပကီၢ်သူလ့ၤသုးမုၢ်ဒိၣ်အံၤ မ့ၢ်ကျဲးစၢးတ့ၢ်တၢ်အဂ့ၤကတၢၢ် ဘၣ်ဆၣ်ကဘၣ်ဂုာ်ကျဲးစၢးအါထီၣ်န့ၢ်ဒံး အလီၢ်လၢ ကကဲထီၣ်သုးမုၢ်ဒိၣ်လၢအစဲးနီၣ် လၢတုၤထီၣ်ထီၣ်ဘးဒ်ဟီၣ်ခိၣ်ဘီမုၢ်တၢ်ပာ်ပနီၣ်အီၤကသ့န့ၣ်လီၤ. တကးဒံးဘၣ် ကီၢ်သူလ့ၤသုးမုၢ်ဒိၣ်စ့ၢ်ကီး ကမၤဆူၣ်ထီၣ်မၤဂ့ၤထီၣ်သးသဟီၣ်ဒီး တၢ်တူၢ်ခီၣ်ပာ်သးလၢတၢ်ပၢၢ်ဆၢတၢ်မၤအပူၤ ဒီးကအိၣ်ဒီးတၢ်အခီၣ်ခိၣ် ကအိၣ်ဒီးတၢ်အခီၣ်ခိၣ်ဟံးမူဒါ တၢ်ခိးဟံးမူဒါအါထီၣ်လၢ တၢ်မၤအပူၤအဂီၢ် မ့ၢ်ပတၢ်ဆၢမုၢ်လၢ်ဒီး မ့ၢ်ပတၢ်ဆၢမုၢ်လၢ်ဒိၣ်ထီၣ်န့ၣ်လီၤ. Sorry တဲဒၣ် ယဖးလံာ်တၢ်အဝဲစဲးကမၣ်နီၤ အဝဲဘုးတံၢ်ဘုးတၢ် ယဃ့ကညးဒီပုၢ်ဒီဝဲၢ်နီၤ. အခီပညီန့ၣ် ပဝဲဒၣ်အအဲၣ်ဒိးတဲဝဲဒၣ်ဒ်အံၤမ့ၢ်နီၤ ယအဲၣ်ဒိးရှဲတကဲးနီၤ အဝဲ ခီဖျိလၢ အဝဲတၢ်လံာ်အဆၢတအိၣ်ဘၣ်န့ၣ် နဖးဘၣ်နဆၢတဲာ်ကီးမ့ၢ်နီၤ. ဒီးအဝဲခီဖျိလၢတၢ်သးသဟီၣ်ဒီးတၢ်တူၢ်ခီၣ်ပာ်သးနီၤ လၢတၢ်ပၢၢ်ဆၢအပူၤန့ၣ် ဒီးကအိၣ်ထီၣ်ဒီး တၢ်ကကိးဟံးန့ၢ်အီၤမူဒါ အါထီၣ်လၢတၢ်မၤအပူၤအဂီၢ်န့ၣ် မ့ၢ်ပတၢ်ဆၢမုၢ်လၢ်ဒိၣ်ထီၣ်အါန့ၣ်လီၤ. ခီပညီပမုၢ်ကရၢန့ၣ်စံးဝဲဒ်န့ၣ် အါန့ၢ်အန့ၣ်န့ၣ် ဒ်ကညီဒီကလုာ်စၢဖှိၣ်ကရၢ အိၣ်ဒီးတၢ်ဆဲးလီၤမံၤ လၢတၢ်အၢၣ်လီၤသးလၢ တၢ်ကဒီသဒၢ ဖိသၣ်ဒီးတၢ်ဒီသဒၢပိာ်မုၣ် အလံာ်ဟံးဃာ်အသိး ပဆၢစ့ၢ်ကီးသပှၢ်ပှၢ်လၢ အဝဲသ့ၣ်ကအိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလၢ တၢ်ဒီသဒၢဖိသၣ်ပိာ်မုၣ်ဒီးကမျၢၢ်တဖၣ်လၢတၢ်ဒုးတၢ်ယၤဒီးတၢ်ဘံၣ်တၢ်ဘၢ တၢ်သဘံၣ်သဘုၣ်အပူၤအဆၢကတီၢ်အံၤန့ၣ်လီၤ. လၢမုၢ်နံၤလုၢ်ဒိၣ်ပှ့ၤဒိၣ်တနံၤအံၤ ဆၢဂ့ၤဆၢဝါဘၣ်က့ၤ ကညီခိၣ်နၢ်သိၣ်ဒူမုၣ်ခွါခဲလၢာ် ဒ်သုအဲၣ်သုပှၤကလုာ်ဒီး အိၣ်ဒီးတၢ်အဲၣ်ပှၤကလုာ်အသးဒိၣ်ဒိၣ်မုၢ်မုၢ်လၢသုးပူၤအဃိ, မ်သုတၢ်ဟ့ၣ်လီၤသုသး, သုတစိတ့ၢ်သုတၢ်ဂဲၤလိာ်လၢပှၤကလုာ်အတၢ်ထူၣ်ဖျဲးအဂီၢ်န့ၣ်တဂ့ၤ. မ်ကညီဖိကိးဂၤ ကဖီၣ်လိာ်စုဒီးမၤသကိးတၢ်လၢတၢ်ဆီၣ်ထွဲကညီတၢ်ပၢၢ်ဆၢတၢ်ဂဲၤလိာ် လၢတၢ်ကသူၣ်ထီၣ်က့ၤပထံပကီၢ်ဒီးပတၢ်သဘျ့အဂီၢ်, တုၤပကညီတၢ်ပၢၢ်ဆၢတၢ်မၤနၢၤတစုန့ၣ် မ့ၢ်ပကညီပိာ်မုၣ်ကရၢ အတၢ်မုၢ်လၢ်ဒီးတၢ်ဆၢဂ့ၤဆၢဝါဘၣ်လၢခံကတၢၢ်န့ၣ်လီၤ. ဃူဃူဆူပတၢ်မၤနၢၤ ဖီတၢၣ် ကညီပိာ်မုၣ်ကရၢပၢဆှၢကမံးတံာ် လီၢ်ခၢၣ်သးမ့ၢ်နီၤ, ယဆိကမိၣ်ကမ့ၢ်သရၣ်မုၣ်နီၢ်ကညီဖီလီၤမ့ၢ်နီၤ, အဝဲ ခိၣ်တီန့ၣ်နီၤ မုၣ်ကနီၤပှၢ်နီၤ, အဝဲမုၣ်ကနီၤပှၢ်လံာ်ဟ့ၣ်ယုၢ်မ့ၢ်နီၤ, မုၣ်ကနီၤပှၢ်သရၣ်မုၣ်နီၢ်ကညီဖီနီၤ, ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်မ့ၢ်နီၤ, တၢ်လၢဆၢကတီၢ်ခဲအံၤန့ၣ် တမ့ၢ်လၢတၢ်ကရၢကရိတဖုဒီးအမၤတၢ်ဝံၤတသ့ဘၣ်နီၤ, တၢ်လၢ ခီပညီ တၢ်လၢအရဲၣ်လီၤကျဲၤလီၤအသးသ့ၣ်တဖၣ်အံၤန့ၣ် အိၣ်တ့ၢ်ပာ်နံၣ် 75 နံၣ်လံ ပမ့ၢ်က့ၤကွၢ်ပကညီတၢ်ပၢၢ်ဆၢအသုးမုၢ်ဒိၣ်အံၤမ့ၢ်နီၤ, ကီၢ်သူလ့ၤအခံအံၤန့ၣ်, ဒီး ပမ့ၢ်က့ၤကွၢ်ဂ့ၤန့ၣ်နီၤ အဝဲခီဖျိလၢပဝဲန့ၣ် ပတၢ်စံၣ်စိၤတဲစိၤနာ်က့ၤအကၠီးတိၤမ့ၢ် ပမ့ၢ်တဲတၢ်ကတိၤ ခီဖျိလၢပတၢ်စံၣ်စိၤတဲစိၤအကၠီးတိၤအဃိန့ၣ် ပကလုာ်န့ၣ်လီၤမၢ်တစိၤတစိၤ, အအံၤန့ၣ်နီၤ အဝဲခဲအံၤန့ၣ်စ့ၢ်ကီးန့ၣ် အဝဲဒၣ်အိၣ်အါဖုစ့ၢ်ကီးလီၤ, အတၢ်ထံၣ်အါဂၤအါမံၤလီၤ. သနာ်က့တၢ်တခါန့ၣ် ပကဘၣ်ကွၢ်ဝဲတၢ်အိၣ်သးမ့ၢ်လဲၣ်မ့ၢ်နီၤ, သနာ်က့န့ၣ် ဆၢကတီၢ်ခဲအံၤန့ၣ် ယအဲၣ်ဒိးတဲတၢ်လၢလီၢ်ခံတခါဒီပုၢ်ဒီဝဲၢ်နီၤ, ဒိးန့ၢ်ဘၣ်တၢ်ကစီၣ်တခါဒီးအလီၤတံၢ်တလီၤတံၢ်ဒီး ပတသ့ၣ်ညါဘၣ်မ့ၢ်နီၤ, သနာ်က့အီၤဒ်န့ၣ် ပထံၣ်ဝဲလၢလံာ်ဟ့ၣ်တဘ့ၣ်ဒီး ယထံၣ်လၢတကိးန့ၣ်ဟဲ သနာ်က့ဒီးလံာ်ဝဲန့ၣ်ဒ်န့ၣ် ပဃိကွၢ်လၢကညီတၢ်ပၢၢ်ဆၢအတၢ်ကရၢကရိကျါမ့ၢ်ဂ့ၤ ပထံၣ်ဘၣ် ဒီးပထံၣ်ဝဲလၢပှၤနီၢ်တဂၤအတၢ်ကွဲးလီၤမ့ၢ်နီၤ, သနာ်က့ယတကိးမံၤကိးသၣ်ဘၣ်ဒီးကွဲးဝဲလၢပယီၤကလီၤ, အဝဲဆၢကတီၢ်ခဲအံၤန့ၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အီၤဒ်န့ၣ် KNLA န့ၣ် Johnny အီၤဒ်န့ၣ် ဘၣ်တၢ်ထုးထီၣ်က့ၤအီၤလၢမူဒါလီၢ်လၤပူၤလံ, ဒီးအဝဲတၢ်ကွဲးဝဲဒၣ်ဒ်န့ၣ်မ့ၢ်နီၤ, ဒီးခံခါတခါန့ၣ် ဘၣ်တၢ်ပာ်ထီၣ်က့ၤဝဲလၢသုးခိၣ်ဘီကၠီၤဟဲန့ၣ် ထီၣ်ဝဲဒၣ်သုးရိၣ်မဲခိၣ်ကျၢၢ်, ဒီးမ့မ့ၢ်လၢပှၤကဲထီၣ်က့ၤသုးရိၣ်မဲခိၣ်ကျၢၢ်ခံအီၤဒ်န့ၣ် မ့ၢ်ဝဲဒၣ်စီၤ အဝဲဒၣ်ဂၤန့ၣ်မ့ၢ်နီၤ, အဝဲနၢၤဒါထူ, စီၤနၢၤဒါထူန့ၣ် အဝဲမ့ၢ်ဝဲဒၣ်ဘိယၤနၤအံၤမ့ၢ်နီၤ, ဘိယၤနၤန့ၣ် အဝဲကဲထီၣ်ဝဲဒၣ်ဝဲ KNLA သုးရိၣ်မဲခိၣ်ကျၢၢ်ခံ, ဒီးသုးရိၣ်မဲခိၣ်ကျၢၢ်တၢအီၤဒ်န့ၣ် အဝဲကွဲးဝဲဒၣ်လၢ အဝဲဒၣ် သုးခိၣ်ဘီကၠီၤဟဲန့ၣ် ထီၣ်ဝဲဒၣ်သုးရိၣ်မဲခိၣ်ကျၢၢ်, သနာ်က့တၢ်ဂ့ၢ်တခါန့ၣ်အီၤဒ်န့ၣ် ပနၢ်ဟူဒုနၢ်ဟူတလံၤတပျၢ်ဖးအံၤလံ သနာ်က့လံာ်ဘ့ၣ်န့ၣ်ဟဲသနာ်က့အီၤဒ်န့ၣ် ယတအဲၣ်ဒိးဘိးဘၣ်ရၤလီၤဘၣ်, ဘၣ်မနုၤဃိလံာ်ဝဲန့ၣ် အဝဲမ့ၢ်ဒၣ်ပှၤတဂၤအတၢ်ကွဲးလီၤအဃိန့ၣ် မ့ၢ်အလီၤတံၢ်ထဲလဲၣ် တလီၤတံၢ်ထဲလဲၣ်အီၤဒ်န့ၣ် ယဃိထံစ့ၢ်ကီးလၢ ကညီတၢ်ကစီၣ်ဖဲးသ့ၣ်တဖၣ်တၢ်ပာ်ဖျါတအိၣ်နီတမံၤဘၣ်အဃိသတးဒီး ယတဲပျးဒီပုၢ်ဒီဝဲၢ်ဒိဒ်န့ၣ်လီၤမ့ၢ်နီၤ, အဃိန့ၣ် ဒ်အဝဲတၢ်ကွဲးဝဲန့ၣ် မ့ၢ်လီၤတံၢ်အီၤတမ့ၢ်လီၤတံၢ်အီၤဒီး ခါလၢကဟဲတကဖျါလီၤ. ဒီးမ့မ့ၢ်လၢ KNU ကရၢခိၣ်လီၢ်လံၤမူတူစ့ဖိဟီဒ်န့ၣ် အဝဲန့ၣ်ဘၣ်တၢ်ထုးထီၣ်က့ၤအီၤတဲာ်တဲာ်ဖျုဖျုလံမ့ၢ်နီၤ, လၢခီပညီတၢ်တဒုးပာ်သဲးအီၤလၢကညီ တၢ်ကရၢကရိနီတစဲးလၢၤဘၣ်မ့ၢ်နီၤ, ခီဖျိလၢအဝဲတၢ်ဘျးစဲန့ၣ် ဒုးသဘံၣ်သဘုၣ်ဒံးတၢ်လၢသုးမီၤစိရိၤအိၣ်ဒံးအဃိန့ၣ်မ့ၢ်နီၤ, အဝဲန့ၣ်ဟီဒီးတၢ်တဒုးဘျးစဲအီၤနီတမံၤ အကွဲးဝဲဒ်န့ၣ်လီၤမ့ၢ်နီၤ, သနာ်က့တၢ်ဂ့ၢ်အီၤဒ်န့ၣ် အလီၤတံၢ်ထဲလဲၣ်တလီၤတံၢ်ထဲလဲၣ်အီၤဒ်န့ၣ် ယတနၢ်ပၢၢ်ခဲလၢာ်ခဲဆ့က့ဘၣ်မ့ၢ်နီၤ, ခီဖျိလၢအဝဲယထံၣ်လၢ အဝဲဒီပုၢ်ဒီဝဲၢ်တဂၤဆှၢန့ၢ်ယၤလီၤ, သနာ်က့အီၤဒီးပှၤကွဲးတဂၤန့ၣ် နီၢ်တဂၤအတၢ်ကွဲးလီၤအဃိန့ၣ် အဝဲမ့မ့ၢ်ဘၣ်ဖုးသၢပျၢၤဒ်ယဆိကမိၣ်န့ၣ် အဝဲ ကညီခိၣ်နၢ်သ့ၣ်တဖၣ်ဒီးကရၤလီၤဝဲလၢအပှၤကလုာ်အကျါဒီးကထုးထီၣ်ဒီးအလံာ် statement လီၤတံၢ်လီၤဆဲးလီၤမ့ၢ်နီၤ, အဃိဒီးတနံၤညါတၢ်ဂ့ၢ်တၢ်ကျိၤတၢ်ကစီၣ်တမ့ၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်နီၤ လါယူၤလံထီၣ်ဝဲဒၣ် 5 သီအဂီၢ်န့ၣ် အဝဲဒၣ်ပသ့ၣ်ညါဝဲဒၣ်လၢ အဝဲဒၣ်ပသ့ၣ်ညါဝဲဒၣ်လါနွံ လါနွံလီၤ လါနွံဘၢအံၤနီၤ လါနွံလီၤ မ့မ့ၢ်လၢခရံာ်နံၣ်အီၤဒ်န့ၣ် အဝဲလါယူၤလံ 5 သီ 2024 ကညီနံၣ်အီၤဒီး 2763 နံၣ်န့ၣ် မ့ၢ်ဝဲဒၣ် ကညီဒီကလုာ် အဝဲကီၢ်သူလ့ၤသုးမုၢ်ဒိၣ်မုၢ်နံၤ ပှဲၤထီၣ်ဝဲဒၣ် 75 ဝီတဝီမ့ၢ်နီၤ, အဝဲန့ၣ်အီၤဒ်န့ၣ် ဟးထီၣ်ဆိကတၢၢ်လီၤ အဝဲလၢပိာ်မုၣ်ကရၢလံာ်ဟ့ၣ်ယုၢ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်ဒီး လၢသုးက့ယဲၢ်တပၤတၢ်အိၣ်သးမ့ၢ်ဂ့ၤ ခဲအံၤဒီးလၢတၢ်ဒုးဟီၣ်ကဝီၤတၢ်အိၣ်သးသ့ၣ်တဖၣ်ဒီး ကညီကမျၢၢ်သ့ၣ်တဖၣ်ဒီး က့ၤအိၣ်က့ၤဆိးလၢအလီၢ်အကျဲဒီး တဝံၤတတဲာ်ဝဲဒံးဘၣ်နီၤ, လၢယတၢ်ပာ်လီၤတၢ်ကစီၣ်ဘျီဝဲအံၤနီၤ လၢတၢ်ဖးလံာ်ဖးလဲၢ်အဖီခိၣ်ဒီး လံာ်မ့ၢ်ရှဲန့ၣ် ဒီပုၢ်ဒီဝဲၢ်ယဖးအဝဲညီတစဲးမ့ၢ်နီၤ, အဝဲခီဖျိလၢ ယသူဝဲဒၣ် automatic printer ခါန့ၣ် အဝဲဒၣ်တဟ့ၣ်ဝဲ color အလၢပှဲၤဘၣ်အဃိဒီး အဝဲတဆှၢမ့ၢ်ဟဲဒ်သိးလၢ ဒ်ဒ်ယဖီခိၣ်န့ၣ်မ့ၢ်နီၤ တဲဒိး ကဲကဲန့ၣ် ပဖးအီၤရှဲရှဲဖိဒီး တဘုးတံၢ်ဘုးတၢ် သနာ်က့လိၣ်လၢပှၤကွဲးလံာ်ဒံး ပှၤကွဲးလံာ်တနီၤဒ်န့ၣ် အဝဲတဟဲလၢလံာ်မိၢ်ပှၢ်တနၢၣ်ဘၣ် ဟဲဝဲဒၣ်လၢ ဟီၣ်ကဝီၤတၢ်အိၣ်သးန့ၣ် နဖးဘၣ်န့ၣ် အဆၢတအိၣ်ဘၣ် နဖးဘၣ်ကီဘၣ် မ့မ့ၢ်ဒ်သိးလၢ မုၢ်တြီၤညိကွဲးလံာ်န့ၣ် ရှဲလီၤ ဒီပုၢ်ဒီဝဲၢ်နီၤ ယကဲလီၤ အဝဲသုးက့ယဲၢ်ထုးထီၣ်လံာ်နီၤ အဝဲကွဲးလံာ်န့ၣ် အိၣ်ဒီးအဆၢ အိၣ်ဝဲဒၣ်ဒီး လၢအပှ့ၤခဲလၢာ်ခဲဆ့ဒီး နဖးဘၣ်အီၤဒီးရှဲရှဲဖိ နနၢ်ပၢၢ်ဘၣ်အီၤဒီးရှဲရှဲနီၤ အဝဲန့ၣ်ဒ်န့ၣ် ကွဲးလံာ်အိၣ်ဒီး ပကတဲလဲၣ် ပှၤထဲးလံာ်ဖိဝဲန့ၣ် အလီၤတံၢ်မ့ၢ်နီၤ မ့မ့ၢ်လၢ KNC အတၢ်ကွဲးလံာ်ဘၣ်န့ၣ်အီၤဒ်န့ၣ် ကွဲးလံာ်ကွဲးဝံၤတၢ်မံၤန့ၣ် ပတဲသ့စ့ၢ်ကီးလီၤ ဒီတခီန့ၣ် မ့ၢ်တဲတၢ်ကတိၤလၢာ်န့ၣ် ဒီးမ့မ့ၢ်လၢကညီပိာ်မုၣ်ကရၢလံၤတဘ့ၣ်အီၤဒ်န့ၣ် အဝဲကွဲးဝဲလံာ်ဟ့ၣ်ယုၢ်တဘ့ၣ်န့ၣ် ကနၤလီၤ. ဘၣ်ဆၣ်သနာ်က့န့ၣ် အဝဲသနာ်က့အလံာ်န့ၣ် အဆၢတအိၣ်ဘၣ်န့ၣ် နဖးအီၤဒ် နကဒုးဆၢလံာ်အီၤဒ်ကအါတံၤတမှံယဲအံၤမ့ၢ်နီၤ. အဃိတၢ်န့ၣ် တၢ်ဂ့ၢ်ကီလၢယဂီၢ်တစဲးဖိမ့ၢ်နီၤ. သနာ်က့မ့ၢ်ဖးကယီကယီလၢသးပူၤဒ်တမ့ၢ်တၢ်ဂ့ၢ်ကီဘၣ်နီၤ. အဃိန့ၣ် သုမ့ၢ်ဘၣ်သးဖးလီၤတံၢ်တၢ်ဂ့ၢ်တၢ်ကျိၤဝဲ သုနုာ်လီၤဖးဝဲဒၣ်လၢ Karen Women Organization ဖဲန့ၣ်အိၣ်လီၤမ့ၢ်နီၤ. လၢ Karen Women Organization အ page အပူၤမ့ၢ်ဂ့ၤန့ၣ် အပာ်လီၤဝဲလံာ်ဟ့ၣ်ယုၢ်ဖဲန့ၣ် ဒီးကညီတၢ်ကစီၣ်လၢမုၢ်တြီၤညူတပၤစ့ၢ်ကီးတပာ်လီၤဖဲအိၣ်စ့ၢ်ကီး. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်မ့ၢ်နီၤ. အဝဲဟါလၢအဂ့ၤ နၤလၢအဂ့ၤ ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် ပကထံၣ်က့ၤလိာ်သးလၢတၢ်ကစီၣ်လၢခံတဘျီန့ၣ်လီၤ. Okay လၢယတၢ်လီၤတူာ်လီၤကာ်အဖီခိၣ်ဒီး ဃ့ကညးဘၣ်ဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး.